ဂ့ၤ ပှၤလၢအဝဲသ့ၣ်ဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢကွဲးဃာ်ဝဲဒၣ်သးဖဲမဟါမုၢ်ဂီၤခီတခါ, နီၢ်ကီၢ်န့ၣ်ဒုး ယဘၣ်သးတဲပၠးဂုာ်တံၤသကိးလၢမဟါလံ, ဟဲသးခီဖျိလၢ ယတချုးဘၣ်, ယအိၣ်ဒီးတၢ်လဲၤတၢ်က့ၤအဃိသတးဒီးန့ၣ်ဒီး ယပာ်ဃာ်ဆိပာ်စၢၤတၢ်ကစီၣ်တခါအံၤ, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Matichon Online, နီၢ်ကီၢ်တၢ်ကစီၣ်တခါအံၤန့ၣ် အဝဲတၢ်ကစီၣ်သန့ကွဲးလီၤဝဲဒၣ်တဘျုးခါညါ ဘၣ်ဃးဒီးတၢ်ကစီၣ်တခါအံၤ, Matichon Online ကွဲးလီၤဝဲဒၣ်အခိၣ်တီကကးအံၤ တဲဝဲဒၣ်လၢ เจ้าหน้าที่รุดช่วยชาวต่างชาติ 39 ชีวิต หนีแก๊งจีนเทา ข้ามน้ำเมยเข้าฝั่งไทย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢယိၤအပှၤဘၣ်မူဘၣ်ဒါန့ၣ်ဒီး မၤစၢၤဝဲဒၣ် ပှၤကလုာ်အဂၤခဲလၢာ် 39 ဂၤ, တဲဝဲဒၣ်ပှၤ 39 ဂၤအံၤန့ၣ် အသုဝဲသ့ၣ်တဖၣ်န့ၣ်န့ၣ် စံၣ်ထူၣ်ဖျဲးထီၣ်ဝဲဒၣ်အသး လၢတရူးတၢ်လံၣ်အီၣ်လီအီၣ်အလီၢ် ခီဃီၤဝဲဒၣ်သူမှဲကျိ ဟဲဃီၤဝဲဒၣ်ဆူယိၤကီၢ်တကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲမဟါတနံၤ ဖဲ 25 11 2024 ဖဲဂီၤခီ 8 နၣ်ရံၣ် 39 ပနံးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် မုၢ်နံၤမုၢ်သီ ဒီးတၢ်ဆၢကတီၢ် ဒီးတၢ်ကစီၣ်အခိၣ်တီ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ကကးအံၤ တဲဝဲဒၣ်လၢ ဖဲမဟါတနံၤ ဂီၤခီ 5 နၣ်ရံၣ်န့ၣ်ဒီး ခီပညီဖဲ 25 သီ 11 2024 န့ၣ် ပှၤမၤတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢယိၤသုး လၢဟံးမူဟံးဒါဝဲဒၣ်လၢကီၢ်ဆၣ်ယဲၢ်ဘ့ၣ် လၢအဝဲအိၣ်ဝဲဒၣ်လၢတၢ်အကီၢ်ရ့ၣ်ပူၤသ့ၣ်တဖၣ် ပကိးဝဲဒၣ်အမံၤလၢ เฉพาะกิจราชมนู အဝဲဒၣ်ပာ်ဖှိၣ်ထီၣ်ဝဲဒၣ်အသးဒီးပၢၤကီၢ်ဖဲဝ့ၢ်မဲဆီး ပၣ်ဃုာ်ဒီးပၢပြးတကပၤတဲဝဲ, ဝံၤဘျီန့ၣ်ဒီးပၣ်စ့ၢ်ကီးဒီးတီမီ လဲၤနုာ်လီၤမၤစၢၤဝဲဒၣ်ပှၤခဲလၢာ်န့ၣ် 39 ဂၤန့ၣ်လီၤ. ပှၤ 39 ဂၤအံၤန့ၣ် မ့ၢ်ဝဲဒၣ်ပှၤကလုာ်သ့ၣ်တဖၣ်ဒ်အမ့ၢ်ဝဲ စံလါခါန့ၣ် 32 ဂၤ, န့ၣ်ဖီန့ၣ် ယဲၢ်ဂၤ, မလ့ၡါတဂၤ, ဒီးရၢၡါတဂၤ, ရၢၡါတဂၤဝဲဟဲဖျိးလၢပှၤကျါပၣ်တဂၤက့, န့ၣ်ဖီနာ်က့ပၣ်ယဲၢ်ဂၤက့, န့ၣ်ဖီန့ၣ်ဒီး ပကတဲတ့ၢ်မးလၢမ့ၢ်ကီၢ်လၢတဒိၣ်ဒုတဒိၣ်လၢကဲဆိးဘၣ် ဘၣ်ဆၣ်နာ်က့ဒီး အသုဝဲဘၣ်တၢ်ဟဲလံၣ်အီၣ်တုၤလၢညါက့ၤ ပှၤတၢ်တခါန့ၣ် တၢ်ဖးလီၤဆိကမိၣ်ညါ, မ့မ့ၢ်လၢစံလါခါဒီးဖးန့ၢ်လီၤ 32 ဂၤတဲဝဲဒၣ်, ပှၤခဲလၢာ် 39 ဂၤအံၤန့ၣ် အသုဝဲသ့ၣ်တဖၣ်န့ၣ်ဒီး စံၣ်ပူၤဖျဲးဝဲဒၣ်အသး လၢတၢ်လံၣ်အီၣ်လီအီၣ်အလီၢ်တတီၤ, အဝဲအိၣ်ဝဲဒၣ်လၢ န့ၣ်တကပၤန့ၣ် သဝီန့ၣ် ကိးဝဲဒၣ်လၢမ့ၢ်တယၤ လၢရၤမတံ အတၢ်ပၢလၢကညီကီၢ်တဲဝဲဒၣ်ဒ်န့ၣ်, အအိၣ်လိၤလီၤဝဲဒၣ်အသးဒီးယိၤအသဝီန့ၣ်ဒီး ကိးဝဲဒၣ်လၢ บ้านดอนชัย ตำบลแม่ตาว อำเภอแม่สอด တဲဝဲပှၤကိးနီၢ်ဂၤဒဲးန့ၣ် တုၤမ့ၢ်လၢ ဟဲခီဃီၤဝဲဒၣ်တုၤလၢယိၤကီၢ်ဘျီန့ၣ် ပှဲၤမးဒီးတၢ်သူၣ်ခုသးခုတဲဝဲဒၣ်, အသုဝဲသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်ယိၤသုးသ့ၣ်တဖၣ် ဒီးယိၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲအိၣ်ခိးပာ်အသုဝဲခိၣ်, ဒီးပှၤသ့ၣ်တဖၣ်န့ၣ်ဒီး ကတိၤအဲၣ်ကလံၤကျိာ် နၢ်ပၢၢ်လိာ်သးဒီးပှၤလၢဟဲစံၣ်ဃီၤသ့ၣ်တဖၣ် ဂ့ၤဂ့ၤဘၣ်ဘၣ်န့ၣ်လီၤ တဲဝဲ. အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ အသုဝဲသ့ၣ်တဖၣ်အိၣ်တၢ်လီၢ်တဂၤတပူၤတဂၤတတီၤလီၤ. ဘၣ်ဆၣ်သနာ်က့ဒီး ခီဖျိလၢ အသုဝဲဟးဃုတၢ်ဖံးတၢ်မၤလၢ online ပူၤန့ၣ်ဒီး ဟဲတိၢ်လီၤဝဲဒၣ်အသးဖဲဖဲအံၤန့ၣ် တၢ်လီၢ်လၢပှၤလံၣ်အီၣ်အီၤအလီၢ်န့ၣ် ကိးဝဲဒၣ် ထၢၣ်ဆၣ် တရူးအတၢ်မၤလီၢ်တတီၤ လၢအအိၣ်ဝဲဒၣ်လၢရၤမတံဟီၣ်ကဝီၤဖဲဖဲန့ၣ်န့ၣ် တဲဝဲဒၣ်သုဝဲန့ၣ်ဒီး ဟးဃုဝဲဒၣ်တၢ်ဖံးတၢ်မၤလၢ online ပူၤ လၢ social media တဲဝဲကကးန့ၣ်. အဃိသတးန့ၣ် တဲဝဲဒၣ်တုၤမ့ၢ်လၢအသုဝဲသ့ၣ်တဖၣ် လဲၤနုာ်လီၤလၢကမၤဘၣ်တၢ်ဒ်သိးဒီး ဘၣ်တၢ်ကၠီညါ ဘၣ်တၢ်အူကၢ်အသုဝဲသ့ၣ်တဖၣ်အနၢ်န့ၣ် လဲၤတုၤလၢန့ၣ်ဘျီန့ၣ် တဒ်သိးဒီးအဝဲတဲသကိးတၢ်လၢ online ပူၤဘၣ် တဲဝဲ. အဃိသတးဒီးန့ၣ်ဒီး ဘၣ်တၢ်မၢအသုဝဲသ့ၣ်တဖၣ်တဘၢသိးဒီးကုၢ်တဲဝဲ, လၢယိၤအတၢ်ကစီၣ်ကွဲးဝဲဒၣ်ကကးအံၤတဲဝဲ เมื่อไปทำงานฝั่งเมียนมาแล้ว ไม่ได้เป็นไปตามข้อตกลง တဒ်သိးဒီးပတၢ်အၢၣ်လီၤလၢပအၢၣ်လီၤသကိးဘၣ်. ခီပညီန့ၣ်ဒီး အၢၣ်လီၤသကိးလၢပကဘၣ်မၤတၢ်ကန့ၣ်ကန့ၣ်ကန့ၣ် ဘၣ်ဆၣ်သနာ်က့လဲၤတုၤဘျီန့ၣ် အတဒ်သိးလၢၤဘၣ်. ဝံၤဘျီန့ၣ်တဲဝဲဒၣ် และยังถูกใช้งานเยี่ยงทาส ဘၣ်တၢ်မၢအသုဝဲသ့ၣ်တဖၣ်န့ၣ် တဘၢသိးဒီးကုၢ်န့ၣ်လီၤ. တဲဝဲ အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် တဲဝဲဒၣ်လၢဃုဝဲဒၣ်ကျဲ လၢကဆဲးကျိးဆဲးကျၢဝဲဒၣ် အတမူတကိး ဒီးဆဲးကျိးစ့ၢ်ကီးဝဲဒၣ်ဒီးအမိၢ်သီ လၢအအိၣ်တၢ်လီၢ်ဘူးဘူးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဖျါဝဲဒၣ်ကကန့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢယိၤတကပၤဃီန့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ လၢယိၤသုးသ့ၣ်တဖၣ်န့ၣ်မး, ယိၤသုးန့ၣ် ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢ စံလကါ မိၢ်သီအရူ လၢအအိၣ်လၢယိၤကီၢ်န့ၣ်ဒီး အဝဲဆဲးကျိးဆဲးကျၢလီၤဝဲဒၣ်အသးဒီး ယိၤသုးလၢအအိၣ်လၢထံဆၢကီၢ်ဆၢသ့ၣ်တဖၣ် တဲဝဲဒၣ်လၢသးပှၢ်ထံဖိကီၢ်ဖိ ကဟဲက့ၤစံၣ်ဃီၤ တဲဝဲဒၣ် အဃိသတးဒီးန့ၣ် အိၣ်ခိးတူၢ်လိာ်မၤစၢၤန့ၢ်သးတထံၣ် တဲဝဲဒၣ်ကကန့ၣ်နၤဧၢ, စံလကါအမိၢ်သီန့ၣ် တဲဘၣ်ဝဲဒၣ်ယိၤသုးလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ်လိၤလိၤလီၤ တဲဝဲဒၣ်လၢ သးပှၢ်ထံဖိကီၢ်ဖိကဟဲက့ၤစံၣ်ဃီၤ 32 ဂၤ တဲဝဲ, အဃိသတးဒီးန့ၣ်ဒီး တုၤမ့ၢ်လၢယိၤသုး เฉพาะกิจราชมนู နၢ်ဟူဘၣ်ဝဲဒၣ် တၢ်ဃ့တၢ်မၤစၢၤကကန့ၣ်ဘျီန့ၣ်ဒီး အသုဝဲသ့ၣ်တဖၣ်န့ၣ် ကရီပျၢ်လီၤဝဲဒၣ်အပှၤသ့ၣ်တဖၣ်အိၣ်ဝဲဒၣ်တၢ်လီၢ် လၢဘၣ်တၢ်တယာ်ဝဲဒၣ်လၢအသုဝဲ ကဟဲက့ၤခီဃီၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တုၤမ့ၢ်လၢ အသုဝဲသ့ၣ်တဖၣ်ဟဲက့ၤခီဃီၤဝဲဒၣ်ဘျီန့ၣ်ဒီး တိလီၤဝဲဒၣ်သးဒီးယိၤသုးလၢ အလဲၤအိၣ်ခိးပာ်အသုဝဲသ့ၣ်တဖၣ်န့ၣ် ဒီးအဝဲပာ်ဖျါထီၣ်ကဒီးဝဲဒၣ်ကကအံၤတစဲးဖိနၤ တဲဝဲဒၣ်လၢ ထၢၣ်ဆၣ် အတၢ်လီၢ် လၢအမ့ၢ်ဝဲဒၣ် တရူးလၢအလံၣ်အီၣ်လီအီၣ်အတၢ်န့ၣ် တဲဝဲ ထၢၣ်ဆၣ်အတၢ်လီၢ်န့ၣ် အိၣ်လၢကညီကီၢ်တကပၤန့ၣ်ဒီး အိၣ်ဝဲဒၣ်လၢ DKBA သုးခိၣ်တဂၤ အတၢ်အံးထွဲကွၢ်ထွဲအဖီလာ် အနီၢ်ကီၢ်ဒ်ကွဲးဝဲဒၣ်ဒီးသုးခိၣ်တဂၤအံၤအမံၤ ယတတဲဖျါညီဘၣ်. အဝဲဒၣ် တၢ်လီၢ်အဝဲန့ၣ် တဲဝဲအိၣ်လိၤလီၤဝဲဒၣ်အသးဒီး သဝီကၠီၣ်ခဲၣ် လၢဖိဖြး จังหวัดตาก တကပၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ် လၢအကတၢၢ်န့ၣ်ဒီး တဲဝဲဒၣ်လၢပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်ကကအံၤ တဲဝဲတၢ်တခီညါအံၤန့ၣ်ဒီး ပထံၣ်ဘၣ်လၢ ပှၤကလုာ်ဂၤ လၢဘၣ်တၢ်လံၣ်အီၣ်လီအီၣ်အီၤလၢလဲၤမၤန့ၢ်တရူးသ့ၣ်တဖၣ်န့ၣ် အတၢ်န့ၣ်ဒီး အသုဝဲဟဲက့ၤစံၣ်ဃီၤ အနီၣ်ဂံၢ်အါထီၣ်တဲဝဲဒၣ်. အဃိသတးန့ၣ်ဒီး ယိၤသုးလၢအသုဝဲအံးထွဲကွၢ်ထွဲဝဲဒၣ် ထံဆၢကီၢ်ဆၢသ့ၣ်တဖၣ်န့ၣ် ဘၣ်မၤတၢ်အါထီၣ် ဘၣ်လူၤကွၢ်ထံတၢ်အါထီၣ်ဆူၣ်ထီၣ် ဒ်သိးဒီး ကမၤစၢၤဝဲဒၣ်ပှၤသ့ၣ်တဖၣ် ချုးဆၢချုးကတီၢ်အဂီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢ မိၢ်သီအရူ မိၢ်သီအဝဲၤဒၢးလၢအိၣ်လၢယိၤကီၢ်သ့ၣ်တဖၣ်သနာ်က့ အဝဲဒၣ်ဆဲးကျိးဝဲဒၣ်ဒီးယိၤသုးသ့ၣ်တဖၣ်စ့ၢ်ကီး လၢတဲဝဲဒၣ်မ့ၢ်သ့မ့ၢ်ဘၣ်န့ၣ် ကျဲမ့ၢ်လီၤဟိ တၢ်ခွဲးတၢ်ယာ်မ့ၢ်လီၤဟိ သုတၢ်ဆဲးကျိးဆဲးကျၢလိာ်သးဒီးလၢန့ၣ်တကပၤမ့ၢ်အိၣ် သုမၤထူၣ်ဖျဲးစၢၤထီၣ်ကွၢ် သးပှၢ်ထံဖိကီၢ်ဖိသ့ၣ်တဖၣ်စ့ၢ်ကီးတက့ၢ်. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ် ယဆိကမိၣ်သးလၢပှၤသ့ၣ်တဖၣ်အံၤန့ၣ် အဝဲဒၣ်စံၣ်ဝဲဒၣ်ထူၣ်ဖျဲးထီၣ်ကျဲကကလဲၣ်န့ၣ် ဘၣ်မနုၤဃိသတးလဲၣ် ပထံၣ်ဘၣ်လၢပှၤသ့ၣ်တဖၣ်န့ၣ် ပှၤမၢအီၣ်အီၤလၢကဘၣ်ဟး phone ဒီးဟးလံၣ်အီၣ်တၢ်. အဃိသတးန့ၣ် ယဆိကမိၣ်သးလၢအသုဝဲသ့ၣ်တဖၣ်ကသူဝဲဒၣ်တၢ်ဆၢကတီၢ်ဖဲလၢ အဟး phone အိၣ်ပှၤဂၤအဆၢကတီၢ်န့ၣ်လီၤ. ယဆိကမိၣ်မ့ၢ်နီၤ လၢယနီၢ်ကစၢ်ဒၣ်ယဲ ယတၢ်ဆိကမိၣ်ဖဲအဝဲသူဝဲဒၣ်တၢ်ဆၢကတီၢ်လၢဟးလံၣ်အီၣ်တၢ်အခါန့ၣ်ဒီး ဆဲးကျိးခူသူၣ်ဝဲဒၣ်အတမူတကိးမ့ၢ်ဂ့ၤ အမိၢ်သီမ့ၢ်ဂ့ၤ ဒ်သိးလၢတၢ်ကမၤစၢၤအဂီၢ် ယဆိကမိၣ်ကကန့ၣ်. အဃိသတးဒီးန့ၣ်ဒီး တုၤမ့ၢ်လၢဆဲးကျိးလိာ်သးသ့န့ၣ်ဘျီန့ၣ်ဒီး အဝဲ လၢအစံၣ်ဖျိးထီၣ်ဝဲဒၣ်လၢတၢ်ချၢသ့ခါန့ၣ် တယာ်တဘၣ်ဘၣ်နၤ မ့ၢ်စံၣ်ဖျိးဝဲအပိၢ်စၢ်ကလဲၣ်. မ့မ့ၢ်ဒ်သိးဒီးယသ့ၣ်ညါန့ၣ်ဒုး ပှၤတ့ဃာ်ဝဲဒၣ်တလီၤဆီဒီးဃိဖးဒိၣ်ပူၤဘၣ်. အဝဲ တၢ်ဒူၣ်န့ၣ် ဂၢၤန့ၣ် တ့ဃာ်ဝဲဒၣ်ဖးထီလၢဂၢၤဖီခိၣ်န့ၣ် အိၣ်ပၠးဒီးပျံၤထး တကထၢ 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 နထီၣ်ကပၤဝဲလဲၣ်ပှၤတဂၤ. အဃိသတးန့ၣ် စံၣ်ဖျိးထီၣ်ဝဲအကွဲးကလဲၣ်န့ၣ် ယတယာ်တဘၣ်ဘၣ်. မ့တမ့ၢ်ဘၣ်ခီန့ၣ် ပပှၤဘၣ်မူဘၣ်ဒါ အခီပညီမ့ၢ်ကီးန့ၣ် တဲဝဲဒၣ်လၢ DKBA အတၢ်လီၢ် မ့တမ့ၢ်ဘၣ်ခီန့ၣ် မ့ၢ် DKBA အခိၣ်အနၢ်တဂၤဂၤ ဆဲးကျိးဆဲးကျၢ အသုဝဲသ့ၣ်တဖၣ် ဟ့ၣ်အသုဝဲသ့ၣ်တဖၣ်လၢတၢ်မၤစၢၤ လၢကျဲတဘိဘိခီဧါ တၢ်ကစီၣ်န့ၣ်ဒုးတကွဲးဖျါဝဲဒၣ်ဘၣ်. အဃိသတးဒီးန့ၣ် မ့မ့ၢ်လၢယကစၢ်ဒၣ်ယဲယဘံၣ်လီၤမဲာ် မ့ၢ်အိၣ်လၢတၢ်ကိးမုၢ်နံၤဒုးတမ့ၢ်လၢ အဆဲးကျိးဒီးအမိၢ်သီန့ၣ် ဘၣ်ဆၣ်သနာ်က့ တမ့ၢ်လၢအစံၣ်ထီၣ်ဝဲကထူၣ်ဖျဲးဘၣ်. တၢ်ကြဲးဒၣ်ပှၤအိၣ်ခိးဝဲဒၣ်တဲာ်နံၤတဲာ်နၤဒီး ဖဲအဝဲဂီၤပာ်ဒိၣ်န့ၣ်နထီၣ်တပၤ အဂၢၤသ့ၣ်တဖၣ်န့ၣ် ဖးထီဖးယွဲၢ်ကီး မ့တမ့ၢ်လၢတၢ်မၤစၢၤအသုဝဲသ့ၣ်တဖၣ်ဘၣ်ဒီး ယဆိကမိၣ်သးလၢ အတညီဘၣ် လၢအသုဝဲသ့ၣ်တဖၣ်ကထူၣ်ဖျဲးထီၣ်အဂီၢ်န့ၣ် အဃိသတးဒီးတၢ်ဂ့ၢ်တခါ ယဲဒၣ်ယနၢ်တပၢၢ်က့ဘၣ် မ့ၢ်အသုဝဲ ထူၣ်ဖျဲးထီၣ်ဝဲသ့လၢကျဲကကလဲၣ် ပှၤမ့ၢ်တမၤစၢၤဘၣ်န့ၣ် ကထူၣ်ဖျဲးထီၣ်ဝဲဒၣ်သ့ကျဲကလဲၣ် ဘၣ်ဆၣ်သနာ်က့ဒီး တၢ်ကစီၣ်န့ၣ်တဲဝဲဒၣ်လၢအသုဝဲသ့ၣ်တဖၣ် ကစၢ်စံၣ်ပူၤဖျဲးဝဲဒၣ်အသး ဝံၤဘျီန့ၣ်ဒီး ဟဲက့ၤခီဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. တမံၤဂ့ၤတလၢ်ဂ့ၤဒီး ယဆိကမိၣ်သးလၢ လၢတၢ်ကစီၣ်တပာ်ဖျါဝဲဒၣ်ဘၣ် န့ၣ်ဒုးကအိၣ်ဒၣ်ဃီ ယဆိကမိၣ်ကန့ၣ်မး လၢပှၤသ့ၣ်တဖၣ်န့ၣ် အထူၣ်ဖျဲးထီၣ်သ့လၢကျဲဒ်လဲၣ်ကကန့ၣ်မးနီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢကလုာ်အဂၤသ့ၣ်တဖၣ် ထူၣ်ဖျဲးထီၣ်ကွံာ်ဝဲဒၣ်လၢတၢ်လံၣ်အီၣ်လီအီၣ်အလီၢ် ဒီးပဘၣ်သးခုဃုာ်ဒီးအသုဝဲသ့ၣ်တဖၣ်စ့ၢ်ကီး ဘၣ်မနုၤအဃိသတးလဲၣ် ဘၣ်ဃးဒီး တၢ်ဂ့ၢ်တၢ်ကျိၤတၢ်ကစီၣ်ကကအံၤန့ၣ်ဒီး ယပာ်ဖျါထီၣ်ထီဘိလီၤ. ပအိၣ်ဒီးတၢ်ဒိသူၣ်ဒိသး ပမ့ၢ်လဲၤအိၣ်ဘၣ်လၢပှၤသ့ၣ်တဖၣ်အလီၢ်န့ၣ် အါ တမ့ၢ်တၢ်ဂ့ၤဘၣ်နီၤ. ဖံးတၢ်မၤတၢ်လၢ ဘၣ်တၢ်မၢကဲကုၢ်အီၣ်နၤ ပှၤမ့ၢ်သ့ၣ်ညါချုးလၢနဆဲးကျိးဆဲးကျၢဒီးပှၤဂၤ ပှၤမၤဒၢၣ်နၤ ပှၤမၤလီၤနၤအ့ၣ် အကလုာ်ကလုာ်ကီးလီၤ. အဃိသတးဒီးန့ၣ်ဒီး မ့ၢ်တၢ်သးခုလၢပှၤလၢအသ့ၣ်တဖၣ်လၢအထူၣ်ဖျဲးထီၣ်အဂီၢ်န့ၣ်လီၤ. အိၣ်ဒံးဂီၢ်မုၢ်ဂီၢ်ပၤဒံးလၢတထူၣ်ဖျဲးထီၣ်ဘၣ်ဒံးဘၣ်. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.